အဝဲန့ၣ် ပဖါတံၢ်စီၤပ့ၤလိာ်, အဝဲန့ၣ် ဟဲက့ၤဟးလၢ ခ့ပူၤသဝီဝဲန့ၣ် ဟဲက့ၤကဲန့ၢ်ပှၤအူတကံနီၤဝဲ, လံအံၤ အတူၢ်ဒီး ဆၢတူၢ်တဖျၢၣ်အံၤန့ၣ် ဖးလဲၣ်ဒီးညါ. လံပတံၢ်လံတဂၤဒီး အဝဲ ဟဲက့ၤလၢကရူၢ်ကီၢ်မး, အဝဲ ယညဲဒီးနပူၤကွီၢ်န့ၣ် အဝဲဖျိဒီး တရူး တရူးအဝဲဖီၣ်ဒီးမး အဝဲလဲၤဖျိဒီး တရူးပှၤဖီၣ်ဒီး တူၢ်ဒီးလဲၤမးလဲၤလီၤ. ပအူတယံာ်လီၤခံဂၤလီၤလံ. တမ့ၢ်ကျ့သးဝဲ, ပအူတယံာ်န့ၣ်အိၣ်ခံဂၤလီၤ, မ့မ့ၢ်အီၤန့ၣ် ပှၤအီၣ်တၢ်ဖိန့ၣ်အိၣ်ပှဲၤအံၤ, ဒ်ဝဲသုပှၤအီၣ်တၢ်ဖိလီၤ. အံၤပှၤအီၣ်တၢ်ဖိ. ပှၤအီၣ်တၢ်ဖိခူပူၤဒ်လဲၣ်. လၢန့ၣ်ခံဂၤ. နဖိဒီးတကပီၤဘၣ်ဟါ. န့ၣ်စိာ်ပြးလဲၣ်. စိာ်ဝဲ. တၢ်ကျါခံဖှဲးတဖှဲးနၤ ဟဲလၢလီၢ်ခံတဖှဲး, မ့ၢ်ခဲကၢၤကဟဲဒ်သိးတဖှဲးဒံးဧါ, ဘၣ်ဆၣ်ဘျါ. ဟဲက့ၤလၢကီၢ်အမဲရကၤဒီး အီၣ်ပျီၢ်ပှဲၤန့ၣ် တဲတဂ့ၤ အီၣ်နီၢ်ဆါမံၤလၢကပၢၤဝဲ, အီၣ်ဖံတၢ်အူသံန့ၣ်, ကွၢ်ကလကွၢ်, ဝဲပၢ် တဲကွၢ်တၢ်ပာ်ထံငါဒီး, လီၤနံၤရၣ်ဒီး အဘီဘံၣ်လီၤလူၤကၠီ, ဝဲကၠီတဲတၢ်ယီၤဖး အဘီဘံၣ်လီၤလူၤကၠီဒီး, ဒ်စကူ မတၤတဲကွၢ်လဲၣ်တဲ, အတဲဒၣ်, အတၢ်မ့ၢ်တဂၤဒီး လၢစူၤတၢ်ယီၤနၤရၣ်, ဒ်စကူဖးတဲ, တၢ်ခိၣ်သးကဲစူၤတအိၣ်ဘၣ်ကွၢ်, စူၤနၤနၤကွၢ်ကစူၤတ ပှၤဟဲဃီၤရူၤနၤအံၤ ယၤအံၤ, မ့ၢ်ဘျီန့ၣ်နအီၣ်ကးကးလီၤအံၤ, တၢ်အံၤဘျီန့ၣ်ဘဲရၤအံၤခါ, အ့ၣ်အိၣ်တ့ၢ်အသးဒိလဲလဲဒီး, ဒီးမ့ၢ်အိၣ်ဒီပၢၢ်ဝံၤသုအီၣ်တလၢာ်နၤ, ဝဲလၢတမံကျါန့ၣ်ကးထီၣ်, ဒီးညၣ်ဖိငါသီၣ်လဲၣ်လၢ ပှၤကးမုၢ်ကျါန့ၣ်, နသုအီထံလၢာ်လံ ဒီးဘၣ်ကဲ, မ့ၢ်နီၢ်ထံဝဲလံ, ခွါလဲၤလဲၤ, ပတီၢ်လၢၤဘၣ်, တၢ်အီၣ်ဒံးအခိၣ်, အီၣ်တဘျဲၣ်ဒံး, ဒိၣ်တၢ်ခီကၢ တၢ်တကမီ, တၢ်တကမီကွၢ်, အတၢ်ခိၣ်သးခံန့ၣ်, ဝံၤတဝဲလၢ, တခါပယီၤတဝံၤအီၤလၢလွဲမုၢ်ခိၣ်ဟဲသးဝဲကဝံၤသိၣ်ဒိၣ်လီၤက့လီၤ, ဝံၤသိၣ်ဒိၣ်လီၤက့လီၤတခါ, တဲဒၣ်အီၣ်သံလီၤကွၢ်ဒၣ်တၢ်ဝံၤသိၣ်ဒိၣ်လီၤက့လီၤ, ကဒုးအမဲဝါဒိၣ်နမဲ တၢ်ထိၣ်အတီၢ်ပဘျုး ဒီး, တၢ်မ့ၢ်ဒီး, အညါနပာ်သးနမ့ၢ်လၢဖဲမ့ၢ်, နံၤနံၤယါကဲ, ထီလၢန့ၣ်, အခဲဒၣ်အသူလီၤမး,